ဂီၤနံၤဟါနၤလၢအဂ့ၤ အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါလိၣ်တၢ်လၢပှဲၤကိးဂၤဒဲးနီၤ. မ်ယွၤဆိၣ်ဂ့ၤဘၣ်သုဟံၣ်ဖိဃီဖိ တဂၤဂ့ၤတဂၤဂ့ၤခဲလၢာ်ကိးဂၤဒဲးနီၤ, ဒီးသုဟံၣ်ဃၢၤကိးဂၤဒဲးနီၤ. ကဲဝဲဒၣ် တနံၤညါအံၤ ပကတဲကျၢၤဘၣ်သးနီၤ, ကဲဝဲဒၣ်မူခိၣ်စူၤနီၤ. မူခိၣ်စူၤလၢပဒိတၢ်မူတသ့ဘၣ်, ဝံၤဒီးဒုဒီးပ နလဲၣ် ပကတဲယလဲၣ်နီၤ, အဝဲဒၣ် ပမ့ၢ်ဒိနဘၣ်စၢ်သနာ်က့သ့ၣ်န့ၣ် အဝဲ ပမ့ၢ်ဒိလၢဟံၣ်ပူၤနာ်က့သ့ၣ် ပတဲဒၣ်တသီၣ်ဘၣ်နီၤ, အဝဲသီၣ်တဟူးဘၣ်. ခဲအံၤမးန့ၣ် မူခိၣ်ကစီဒီ ပီၣ်ကစီဒီတစဲးတစဲးအံၤကဲလီၤ, ကစီဒီဝံၤစူၤဒီးလီၤ. အဝဲတၢ်ဃိသတး ပဒိတၢ်မူတသ့ဘၣ်နီၤ, ဃ့ဝံသးစူၤဘၣ်အဝဲမုၢ်ဂၤ, ယမုၢ်ဂၤဖါတံၢ် ယဒီပုၢ်ဝဲၢ်ဒီးယဖံယဖုကိးဂၤဒဲးနီၤ. အဝဲဒၣ်ကဲဝဲဒၣ် မ့မ့ၢ်လၢပှၤဒူပှၤသဝီမနုၤန့ၣ် ယကွၢ်ဝ့ၢ်မူခိၣ်စူၤထံဒိၣ်ပ့ၤကၢၢ်နီၤ. အကဲဝဲပအိၣ်တၢ်လီၢ်တလီၢ်အံၤဒုး တၢ်လီၢ်ထီၣ်ထီတစဲးနီၤ, အဃိသတးန့ၣ် ထံတတုၤဘၣ်နီၤ. နန့ၣ် ပဒိတၢ်မူအီၤဒုးတသ့ဘၣ်, ပကလီၤမၢ်နီၣ်တသီခံသီ, တသီခံသီပတဲသ့အါနီၤ, ဖဲမူခိၣ်စူၤမ့ၢ်လီၤယာ်ဒီးတၢ်မ့ၢ်ကစီဒီနီၣ်ဒုး ပဒိသ့လီၤနီၤ. အဃိသတးန့ၣ် အဝဲလၢဟဲသံကွၢ်ဝဲဒၣ်ထူလၢမူ တၢ်အိၣ်မူတထီၣ်လၢၤယၤနီၤ, ထူလၢမူတၢ်အိၣ်မူထီၣ်သ့ဘၣ်မူခိၣ်စူၤနီၤ. ကဲဝဲဒၣ်နီၤ ဟဲသံကွၢ်ဝဲဒၣ်ထူလၢမူန့ၣ် အသးနံၣ်အိၣ်ပှဲၤနံၣ်လဲၣ်နီၤ. ကဲဝဲ နတဲယၤန့ၣ် နသးနံၣ်အိၣ်ပှဲၤနံၣ်လဲၣ်. 2 နံၣ်မးမးလီၤ. 3 နံၣ်တပှဲၤဒံးယၤ. 3 နံၣ်မး. 3 နံၣ်. အဝဲ ကဲဝဲသးနံၣ်အိၣ် 3 နံၣ်နီၤ, 3 နံၣ်ဘျဲၣ်လံနီၤ, 3 နံၣ်ဘျဲၣ်တလါခံလါလံနာ်က့. ဒိဘျီၣ်လဲၤနီၢ်လိၣ်အမူခိၣ်စူၤတဟးတသ့ အ့ စဲယံၤလီၤ. နမုၣ်ကနီၤတၢ်နီၤ, နတဲနကျဲမုၣ်ကနီၤလံနီၤ, မ့ၢ်ဧါ. နတဲနဖိသၣ်မုၣ်အိၣ်ဖဲလဲၣ်. အိၣ်လၢယိၤကီၢ်. မ့ၢ်ဧါ, ဖိသၣ်မုၣ်အိၣ်လၢယိၤကီၢ်ညါ, နကစၢ်အိၣ်ဖဲလဲၣ်. အိၣ်လၢအမဲရကၤ. အိၣ်လၢအမဲရကၤ. ယလဲၤဒိးချံလၢအမဲရကၤ. မ့ၢ်ဧါ, အမဲရကၤန့ၣ် ပှၤဒိးချံအိၣ်ယဲနီၤ, ပီၣ်လဲၣ်အိၣ်ယဲနီၤ. နဖိသၣ်မုၣ်မံၤယဲလဲၣ်. မံၤလၢဖဲယံၤမး. ဖဲယံၤမးလီၤမးနီၤ, ဘျီနဖဲယံၤမးတဂၤန့ၣ်နီၤ, မ့ၢ်နကက့ၤတိစ့ၢ်လဲၣ်နီၤ. မ့မ့ၢ်နဖိသၣ်မုၣ်အိၣ်ယိၤကီၢ်တပှၢ်တၢၢ်ဒီး အဝဲ ဘူၣ်ချံမ့ၢ်လီၤဃုာ်ဒီးနီၤ နကက့ၤန့ၢ်ဘၣ်နဖိသၣ်ခွါလီၤနီၤ, နက့ၤတိလိာ်သးနီၤ. တၢ်ဃိသတးလၢမုၣ်ကနီၤလၢယိၤကီၢ် အဒိၣ်ထီၣ်တပူၤဃီ ထူလၢမူယုၢ်န့ၣ် ပလီၢ်သးနီၤ, ပလီၢ်သး ပလီၢ်သးအီၤဒ်ဘျးထူလၢမူလီၤနီၤ. ထူလၢမူနီၤ, လၢယဲ တဲဒၣ်ဒီး တဲဒၣ်ဒီးလဲၣ် နမၤကၠီမုၢ်ဂၤဖါတံၢ်လဲၣ်, ယမလီပျါမနုၤလဲၣ်. ယမလီပျါ, ယမီကၠါ, ဘၣ်သး. အနံၣ်ဖိယစဲနဒါအံၤယၤ, အနံၣ်ဖိယစဲဒါဝံၤဒါအံၤယၤ, ယဝံလၢမလူၤပျီနၢ, ယဝံလၢမလူၤပျီနၢ. ပတဲဒၣ် အဝဲအါတလၢလီၤနီၤ. အဃိသတးန့ၣ် ယတၢ်ဘျုးဘၣ် ယမုၢ်ဂၤဖါတံၢ် ဒီပုၢ်ဝဲၢ် ယဖံယဖုခဲလၢာ်ခဲဆ့နီၤ လၢအိၣ်လၢယံၤအိၣ်လၢဘူးလၢ ကီၢ်ပူၤကီၢ်ချၢနီၤ လၢ အဝဲ ကလံၤထံးကလံၤစိးနီၤ ခဲလၢာ်ခဲဆ့နီၤ. အဝဲဒၣ် ယကပတုာ်တၢ်မူဖဲလီၤ ယဟဲတဲကျၢၤဘၣ်တစဲးဖိနီၤ. တၢ်ဃိသတးန့ၣ် အဝဲ ယတဲဒၣ်တၢ်ကတိၤအဖျၢၣ်အါန့ၣ် အမ့ၢ်ကမၣ်န့ၣ်နီၤ အဝဲတဲဝံၤန့ၢ်ယၤနီၤ လၢအဘၣ်ယုၢ်ဒီးဟံးန့ၢ်ယၤ အမ့ၢ်လီၤတဲာ်ဂ့ၤဒီးထၢပှဲၤန့ၢ်ယၤနီၤ ဟဲ comment လီၤယၤသ့လီၤနီၤ. အဝဲကဲဝဲဒၣ် ဘၣ်မနုၤလဲၣ် အဝဲဒၣ် ပကတိၤတၢ် ကဲ အဖျၢၣ်အလီၤဒုးအိၣ်ဒီးကမၣ်သ့လီၤနီၤ. တၢ်ဃိသတးန့ၣ် ဝံသးစူၤဘၣ်ခဲလၢာ်ခဲဆ့လီၤနီၤ. ယတၢ်ဘျုးတၢ်ဖှိၣ်ဘၣ်ဖးဒိၣ်လၢအဝဲခိးကွၢ်ဟ့ၣ်ဂံၢ်ဟ့ၣ်ဘါဝဲဒၣ် ယကၠီထူလၢမူတၢ်ဂီၤမူဒီး လၢယတၢ်ဂီၤမူနီၤ လၢယ အဝဲတီၢ်ဒီးယုၢ်န့ၣ် အဝဲ ကွၢ်စၢၤဟ့ၣ်ဂံၢ်ဟ့ၣ်ဘါစၢၤယၤယုၢ်န့ၣ် ခဲလၢာ်ခဲဆ့နီၤ တဂၤဂ့ၤတဂၤဂ့ၤနီၤ. မ်မၤန့ၢ်အီၣ်ကဲ ပူၤဒုၣ်ပူၤဒါလိၣ်တၢ်လၢပှဲၤကိးဂၤဒဲးဒီးဟံၣ်ဖိဃီဖိနီၤ ခဲလၢာ်ခဲဆ့ ပူၤဒီးတၢ်ဆူးတၢ်ဆါနီၤ ပူၤဒီးတၢ်တဲဆူးတၢ်ဆါ ပူၤဒီးတၢ်တဲဆူးတၢ်ဆါ တၢ်တဲဆူးတၢ်တဲဆါနီၤ ပူၤဒီးတၢ်ကွၢ်ဆၢၣ်မဲာ်နီၤ. OK နီၤ. ယတဲဒၣ် ယတဲဒၣ် ယတဲတသ့ဘၣ်နီၤ. OK, bye bye, အိၣ်ဆူၣ်အိၣ်ချ့, bye bye ဒ် ကၠီထူလၢ အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ, အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ, ဒုၣ်ဒါ ပဒုၣ်ပဒါ တၢ်လၢပှဲၤကိးဂၤဒဲး, လိၣ်တၢ်လၢပှဲၤကိးဂၤဒဲး, တၢ်လၢ လၢသူၣ်လၢသးဒီဖျၢၣ်, လၢသူၣ်လၢသးဒီဖျၢၣ်, bye bye, bye bye, ပတုာ်လံနီၤ. OK, အိၣ်ဆူၣ်အိၣ်ချ့နီၤ, bye bye, ထံၣ်လိာ်သးဒီးလၢခံလီၤနီၤ.